ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သုသုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကွၢ်ဝဲဒၣ်ကီၢ်ဟံၣ်ဖိဃီဖိ, သုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. အဆိန့ၣ် အဲၣ်ဒိးစံးဘျုးဘၣ်က့ၤ ဒီပုၢ်ဝဲၢ်မိၢ်ပၢ်တဂၤဒီးကိးဒံနီၢ်ဒဲး, လၢသုဆီၣ်ထွဲမၤစၢၤသုဟ့ၣ်ဂံၢ်ဘါ ဒီးသုတၢ်သူၣ်အိၣ်သးအိၣ်လၢသုကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးတနံၤညါအံၤန့ၣ် အဲၣ်ဒိးတဲပၠးကဒီးသုတၢ်ကစီၣ်သီတခါ, အဝဲဘၣ်ဃးဒီးလၢ ပှၤ Canada ထံဖိကီၢ်ဖိတဂၤနီၤ, အဝဲအံၤန့ၣ်ဒီး တၢ်ကဲထီၣ်သးဒီးလၢတရူးကီၢ်ပူၤ, ဒီးအဝဲန့ၣ်ဒီးတၢ်ကစီၣ်ခိၣ်တီန့ၣ် တဲဝဲဒၣ် Canada ထံဖိကီၢ်ဖိတဂၤအံၤနီၤ အဝဲစူးကွံာ်ဝဲဒၣ်လၢ တၢ်ပတံၢ်ဃ့ကညးခီဖျိဘၣ်ဃးဒီးတၢ်မၤသံတၢ်ဟ့ၣ်တၢ်ကမၣ်လၢတရူးအကီၢ်ပူၤန့ၣ်လီၤ. အဝဲအံၤနီၤ ပှၤ Canada ဖိတဂၤန့ၣ်နီၤ တကတီၢ်အံၤန့ၣ်နီၤ အဝဲတရူးသ့ၣ် အဝဲသ့ၣ် ပီၢ်ရီသ့ၣ်တဖၣ်နီၤ စံၣ်ညီၣ်ဆၢတဲာ်ဝဲဒၣ်လၢနီၤ ပှၤ Canada ဖိတဂၤန့ၣ်နီၤ အဝဲကဘၣ်တၢ်မၤသံကွံာ်အီၤလၢတရူးအကီၢ်ပူၤန့ၣ်လီၤ. ပကတဲပၠးသုတၢ်ဂ့ၢ်တၢ်ကျိၤနီၤ အဝဲဟဲကဲထီၣ်သးလၢကျဲဒ်လဲၣ် ဘၣ်မနုၤအဃိလဲၣ်နီၤ ဒီးတဲဝဲဒၣ်နီၤ Canada ဖိတဂၤအံၤန့ၣ်နီၤ အဝဲစူးကွံာ်ဝဲဒၣ်လၢနီၤ တၢ်ဃ့ကညးခီဖျိတၢ်မၤသံတၢ်ဟ့ၣ်တၢ်ကမၣ် ခီဖျိလၢအဝဲန့ၣ် ဟဲစိာ်ဝဲဒၣ်တၢ်မူၤတၢ်ဘှီးနီၤ ဟဲစိာ်နုာ်ခူသူၣ်ဘၣ်ဃးဒီးတၢ်မူၤတၢ်ဘှီးနီၤ ဒ်သိးဒီး US နီၤ ဒ်သိးဝဲ Mexico နီၤ လၢအမၤကၤတၢ်မူၤတၢ်ဘှီးသ့ၣ်တဖၣ်နီၤ အဝဲသ့ၣ်ဟဲစိာ်နုာ်ခူသူၣ်တၢ်မူၤတၢ်ဘှီးနီၤ အဝဲအံၤ Canada ထံဖိကီၢ်ဖိတဂၤန့ၣ်နီၤ အဝဲအံၤ ဘၣ်တၢ်ချုးန့ၢ်အီၤ ဘၣ်တၢ်သ့ၣ်ညါန့ၢ်အီၤ ဘၣ်တၢ်ဖီၣ်န့ၢ်အီၤလၢအဝဲန့ၣ်ဒီး မ့ၢ်ပှၤတဂၤလၢ စိာ်ခူသူၣ်ဝဲဒၣ်တၢ်မူၤတၢ်ဘှီးနီၤ လၢအမ့ၢ်ဝဲဒၣ် ကသံၣ်ဖးဝါနီၤ ဒ်သိးကသံၣ်တၢ်မူၤတၢ်ဘှီး ဒ်သိးဒ်ယတဲသုမဟါကအသိးနီၤ တၢ်ဖုပှၢ်တဂၤဃီလၢအဝဲအီဝဲဒၣ်တၢ်ဖးဝါတဂၤန့ၣ်နီၤ တဂၤဃီလၢအမၤသံအဖိမုၣ်ဖိခံဂၤန့ၣ်နီၤ အဝဲအုၣ်တၢ်မူၤတၢ်ဘှီးတခါန့ၣ်နီၤ အဝဲအံၤပကတဲပၠးသုနီၤ ဒီးဘၣ်ဃးဒီးလၢနီၤ အဝဲတကတီၢ်အံၤန့ၣ်နီၤ တရူးအဘျီၣ်ဒိၣ်သ့ၣ်တဖၣ်န့ၣ်နီၤ အဝဲသ့ၣ်စံၣ်ညီၣ်ဆၢတဲာ်ဝဲဒၣ်နီၤ လၢတၢ်ကဟ့ၣ်ဝဲဒၣ်တၢ်ကမၣ်လၢ ပှၤတဂၤအံၤခီဖျိနီၤ တၢ်ပနီၣ်ဘၣ်ဃးဒီးလၢတၢ်အုၣ်ကီၤ evidence နီၤ တၢ်အုၣ်ကီၤသ့ၣ်တဖၣ်န့ၣ်ဒီးအိၣ်ဝဲဒၣ် လၢလၢပှဲၤပှဲၤနီၤ အိၣ်ဝဲဒၣ်အါဂီၢ်လီၤနီၤ ပှၤကချုးန့ၢ်အီၤလၢ ပှၤဟံး ပှၤ ဘၣ်မနုၤပှၤဖီၣ်အီၤ ပှၤချုးန့ၢ်အီၤဒီးတၢ်အုၣ်ကီၤသ့ၣ်တဖၣ်နီၤ အဝဲအိၣ်ဝဲဒၣ်လၢလၢပှဲၤပှဲၤအဃိန့ၣ်နီၤ အဝဲန့ၣ်ဒီး ဘျီၣ်ဒိၣ်သ့ၣ်တဖၣ်န့ၣ် အဝဲသ့ၣ်ကစံၣ်ညီၣ်ဆၢတဲာ်ဝဲနီၤ ဘၣ်ဃးဒီးလၢပှၤတဂၤအံၤန့ၣ်လီၤနီၤ. ဒီးတဲစ့ၢ်ကီးဝဲဒၣ်နီၤ ပှၤတဂၤန့ၣ် နီၢ်နီၢ်တခီန့ၣ်ဒီး ကဘၣ်နုာ် ဘၣ်အဃိာ်ပူၤန့ၣ် ထဲထီၣ် 15 နံၣ်အတီၢ်ပူၤ ဘၣ်ဆၣ်နီၤ ဖဲ 2019 နီၤ တဲဝဲဒၣ် ဘျီၣ်ဒိၣ် ကီၢ်ပူၤသ့ၣ်တဖၣ် အဝဲသ့ၣ်ထံၣ်ဝဲလၢအမ့ၢ်တၢ်ဆံးလီၤ. ဘၣ်ဃးဒီးလၢအဝဲတဲဝဲတၢ်ကမၣ်န့ၣ် မ့ၢ်တၢ်ဆံး မ့ၢ်တၢ်ဘၣ်ဒးဘၣ်ဒါအဃိန့ၣ်နီၤ အဝဲသ့ၣ်န့ၣ် စံၣ်ညီၣ်ဆၢတဲာ်ဝဲလၢ စံၣ်ညီၣ်ဆၢတဲာ်ဝဲဒၣ်ဘၣ်ဃးဒီးလၢ ပှၤ Canada ဖိတဂၤန့ၣ်နီၤ လၢတၢ်ကမၤသံကွံာ်အီၤနီၤ ဘၣ်ဃးဒီးလၢ death sentence နီၤ အဝဲဘၣ်ဃးဒီးလၢတၢ်ကစံၣ်ညီၣ်သံကွံာ်အီၤန့ၣ်လီၤနီၤ. အဝဲအံၤ ပူၤကွံာ်နီၤ စံၣ်ညီၣ်ထဲလီၤ က ပှၤပာ်ဖျါထီၣ်ဝဲန့ၣ်လီၤ. နီၢ်တဂၤန့ၣ်ဒီး ကြၢးလၢကဘၣ်အိၣ်ဝဲဒၣ်ထီၣ်ပူၤန့ၣ် 15 နံၣ်နီၤ ဘၣ်ဆၣ်ဒီးခီဖျိလၢ 2019 နီၤ အဝဲန့ၣ်ဒီး တရူးအဘျီၣ်ဒိၣ်သ့ၣ်တဖၣ်နီၤ အဝဲသ့ၣ် အီၤဒုးထံၣ်ဝဲဒၣ်လၢ အဝဲန့ၣ်ဒီးကြၢးဘၣ်အါန့ၢ်ဒံးနီၤ တကးဘၣ်မဲာ်ညါကြၢးလၢကစံၣ်ညီၣ်သံဝဲဒၣ်န့ၣ်လီၤနီၤ. ဒီးတဲဝဲဒၣ်နီၤ တၢ်စံၣ်ညီၣ်အံၤန့ၣ် အိၣ်ထီၣ်ဝဲဒ်အံၤ ခီဖျိတၢ်ဖ့ၣ်ဆၢန့ၣ် အဝဲဘၣ်မနုၤလဲၣ်နီၤ တကတီၢ်န့ၣ်ဒီး ခီဖျိလၢတၢ်ဖ့ၣ်ဆၢအိၣ်ဝဲဒၣ် Canada ဒီးတရူးနီၤ အဝဲသ့ၣ်န့ၣ် တၢ်ဖ့ၣ်ဆၢအိၣ်ဝဲဒၣ် ဘၣ်ဃးဒီးတၢ်ရ့လိာ်မုာ်လိာ် အဝဲတၢ်ဖ့ၣ်ဆၢအိၣ်ထီၣ်ဝဲဒၣ်နီၤ ဟဲဖ့ၣ်ဆၢန့ၣ် ဟဲကဲသးဒ်လဲၣ်နီၤ တဲဝဲဒၣ်နီၤ ပှၤ Canada ဖိ ဘၣ်ဃးဒီးလၢ Canada နီၤ ကဲ မီၢ်သီတဂၤတဲဖျါထီၣ်ဝဲဒၣ်လၢ တရူးပီၢ်ရီသ့ၣ်တဖၣ်နီၤ လၢတၢ်စံၣ်ညီၣ်သ့ၣ်တဖၣ်အံၤနီၤ တကဲထီၣ်လၢတၢ်ဘၣ်ဆၢဘၣ်တီၢ်ဘၣ်နီၤ, အဝဲအံၤ ခီဖျိလၢတၢ်ဖ့ၣ်ဆၢအဃိလီၤနီၤ. ဘၣ်မနုၤလဲၣ်, အတဲအဲၣ်ဒိးတဲဝဲဒၣ်န့ၣ်နီၤ, တၢ်လၢအကစံၣ်ညီၣ်ဝဲန့ၣ်နီၤ တမ့ၢ်လၢအခီၣ်ထံးန့ၣ်ဒီး တမ့ၢ်လၢကစံၣ်ညီၣ်ဝဲလၢ ကဘၣ်သံတဘျီဃီဘၣ်နီၤ, ကဘၣ်တၢ်စံၣ်ညီၣ်သံအီၤဘၣ်နီၤ, ခီဖျိလၢ ဖဲလၢ အပူၤကွံာ်နီၤ ဖဲလၢ 2019 နီၤ အဝဲဘၣ်ဃးဒီးလၢ ဘၣ်ဃးဒီး 2018 နီၤ ဘၣ်ဃးဒီးလၢအဝဲ တၢ်သရိာ်မုၣ်တဂၤနီၤ အဝဲအတၢ် ပှၤခဲနၤဖီၣ်န့ၢ်အဃိလၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ အဝဲတၢ်ဘၣ်ဂံာ်ဂူာ်အိၣ်နီၤ လီၤတၢ်ဖ့ၣ်ဆၢအိၣ်ဒီးအဃိန့ၣ်နီၤ အဝဲန့ၣ်ဒီးသရိာ်န့ၣ် တကတီၢ်ညါန့ၣ်ဒီး အဝဲ ကစံၣ်ညီၣ်သံဝဲဒၣ်ပှၤခဲနၤဖိတဂၤန့ၣ်နီၤ လၢကဘၣ်သံဝဲဒၣ်န့ၣ်လီၤနီၤ. ဒီးအဝဲန့ၣ်ဒီး သရိာ်ကီၢ်ပူၤနီၤ ဘၣ်ဃးဒီးလၢ ပှၤတ့ဝဲဒၣ် ပှၤမၤဝဲဒၣ် phone company လၢမ့ၢ် ပှၤတ့ ပှၤမၤဝဲဒၣ် phone company တဂၤနီၤ အဝဲအဖိမုၣ်န့ၣ်နီၤ ခဲအံၤန့ၣ်ဒီး ဘၣ်တၢ်ဖီၣ်ဃာ်အီၤလၢခဲနၤပဒိၣ်နီၤ အဝဲအံၤ ခီဖျိနီၤ အဝဲသရိာ်ထံၣ်ဝဲဒၣ် သ့ၣ် အဝဲဘၣ်န့ၣ် ခဲနၤပဒိၣ်ဖီၣ်ဃာ်ဝဲဒၣ်နီၤ သရိာ် ပှၤမၤ phone company အဖိမုၣ်တဂၤနီၤ လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ ခီဖျိထံၣ်ဝဲလၢသရိာ်သ့ၣ်တဖၣ်ပျဲလီၤဝဲဒၣ်တၢ်မဲာ်ချံန့ၣ်နီၤ ဘၣ်မနုၤလဲၣ် သရိာ် တၢ်လၢသရိာ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး ညီနုၢ်န့ၣ်ဒီး ဟးအီၣ်ဟုၣ်န့ၢ်ပှၤတၢ်နီၤ ဟးအီၣ်ဟုၣ်န့ၢ်ပှၤတၢ်ဖိတၢ်လံၤနီၤ အဝဲသ့ၣ်န့ၣ်ဒီး ဟးဟံးန့ၢ်ပှၤတၢ်ဂ့ၢ်တၢ်ကျိၤနီၤ အဃိန့ၣ်လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ ဘၣ်မနုၤတဲဝဲဒၣ်နီၤ တၢ်မဲာ်ချံဒ်သိးဒီးကသ့ၣ်ညါထွဲတၢ်ဂ့ၢ်တၢ်ကျိၤလၢအမၤသး ဘၣ်မနုၤတဲခဲနၤပူၤတၢ်အိၣ်သးတၢ်ဂ့ၢ်တၢ်ကျိၤ ဒ်သိးတၢ်သ့ၣ်တၢ်မၤသးသ့ၣ်တဖၣ်န့ၣ်နီၤ အဝဲန့ၣ်ဒီး သရိာ်မုၣ်တဂၤန့ၣ်နီၤ အဝဲန့ၣ်ဒီးခဲနၤပဒိၣ်န့ၣ်ဒီး ပာ်အီၤလၢအမ့ၢ်ဝဲဒၣ်သရိာ်တၢ်မဲာ်ချံဟဲနီၤ ဒ်သိးဒီးကဃုသ့ၣ်ညါန့ၢ်ခဲနၤတၢ်အိၣ်သးတၢ်ဂ့ၢ်တၢ်ကျိၤ ဒီးကမၤန့ၢ်ဝဲတၢ် ကဟံးန့ၢ်ဝဲတၢ်ကူၣ်ဘၣ်ကူၣ်သ့ဧါနီၤ ဒီးတၢ်ကအီၣ်ဟုၣ်န့ၢ်ဝဲတၢ် ကအီၣ်ဟုၣ်န့ၢ်ဝဲဒီး တမ့ၢ်လၢအီၣ်ဟုၣ်ဝဲဒၣ်လၢ လၢအီၣ်ဟုၣ်တၢ်ဆၢဂီၤနီၤ ကဲဒီးကအီၣ်ဟုၣ်န့ၢ်တၢ်ကူၣ်ဘၣ်ကူၣ်သ့ လၢ အပတီၢ်ထီသ့ၣ်တဖၣ်နီၤ လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ အဝဲန့ၣ်ဒီးခဲနၤပဒိၣ်ဖီၣ်အီၤနီၤ ဒီး ဘၣ်ဆၣ်ဒီးနီၤ ဘဲက့နီၤ အဝဲသရိာ်အပဒိၣ်သ့ၣ်တဖၣ်န့ၣ် တတူၢ်လိာ် ဒီးစံးဝဲလၢတၢ်သ့ၣ်တဖၣ်အံၤန့ၣ်ဒီး တစဲဘူးလိာ်အသးဘၣ်နီၤ သရိာ်န့ၣ်ဒီးတဲဝဲလၢ တၢ်ပိာ်မုၣ်တဂၤန့ၣ်ဒီး တမ့ၢ်ဝဲဒၣ်တၢ်မဲာ်ချံဘၣ် မ့ၢ်ဝဲဒၣ်ပှၤမၤစီးပွားရေး ပှၤမၤတၢ် phone လီၤနီၤ ဒီးလၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ ဖဲလၢ ပှၤခဲနၤဖိတဂၤန့ၣ်နီၤ ဘၣ်တၢ်ဖီၣ်န့ၢ်အီၤဖဲလၢ 2014 နီၤ အဝဲဘၣ်တၢ်အီၣ်လီၤနီၤ ခီဖျိအဝဲဟဲစိာ်နုာ်ဝဲဒၣ်နီၤ အဝဲန့ၣ်ဒီး ပှၤခဲနၤဖိတဂၤန့ၣ်နီၤ အဝဲဘၣ်တၢ်ချုးနီၤလၢသရိာ်ကီၢ်ပူၤနီၤ အဝဲန့ၣ်ဒီးတၢ်ချုးနီၤလၢကသံၣ်မူၤဘှီး ဒုးတဲသုမုၢ်ကတၢ်ဖးဝါဒ်သိးယံၤကဲနီၤ တၢ်တခါန့ၣ်နီၤ တၢ်ချုးန့ၢ်အီၤန့ၣ် အကံလိန့ၣ်အိၣ်ဒၣ် 227 ကံလိနီၤ အဝဲန့ၣ် 227 ကံလိဒုးနီၤ နမ့ၢ်ဆါဒုးကျိၣ်စ့ဒုးကန့ၢ်လၢအမ့ၢ်လံအစှၤလဲၣ်ဒုးတဲတဘၣ်ဘၣ်နီၤ အဝဲန့ၣ်တဲတၢ်ကစီၣ်န့ၣ်ပာ်ဖျါထီၣ်နီၤ ပှၤတဂၤန့ၣ်နီၤ အဝဲန့ၣ်ဒီး အအိၣ်ဒီးတၢ်ကူၣ်နီၤ အဝဲန့ၣ်ဒီး အကဟံးန့ၢ်ဝဲ ကသံၣ်မူၤဘှီးတခါန့ၣ်လၢသရိာ်ကီၢ်ပူၤဒီး ဟံးထီၣ်ဝဲဒီးကလဲၤဆါလၢ Australia ကီၢ်နီၤ လၢ Australia နီၤ ဘၣ်ဆၣ်ဒီး သရိာ်ချုးန့ၢ်ဆိအဃိန့ၣ်နီၤ အဝဲန့ၣ်ဒီးသရိာ်ဖီၣ်အီၤန့ၣ်လီၤနီၤ ဒီး ပှၤခဲနၤဖိတဂၤန့ၣ်နီၤ အဝဲန့ၣ်ဒီးအၢၣ်လီၤအီလီၤဝဲနီၤ အဝဲန့ၣ်ဒီးတအၢၣ်လီၤအီလီၤဝဲဒၣ်လၢအမ့ၢ် တၢ်လၢ ပှၤတဲအီၤသ့ၣ်တဖၣ်န့ၣ် တမ့ၢ်အမ့ၢ်နီၤ အဝဲတဲဒၣ်လၢသးမ့ၢ်ဝဲဒၣ်ပှၤဟးဝ့ၤဝီၤ ဒ်သိး tourist ဖိတဂၤလီၤမ့ၢ်နီၤ ဘၣ်ဃးဒီးပှၤဟးဝ့ၤဝီၤဟးကွၢ်ကီတၢ်နီၤ ဒ်လဲၣ်ဂ့ၤဒ်လဲၣ်ဂ့ၤနီၤ အဝဲန့ၣ်ဒီးသရိာ်သ့ၣ်တဖၣ်န့ၣ် တဲဝဲဒၣ်လၢ ပှၤဖီၣ်န့ၢ်လံ တၢ်အုၣ်ကီၤသ့ၣ်တဖၣ် evidence နီၤ တၢ်သ့ၣ်တဖၣ်န့ၣ်အိၣ်ဒၣ်လၢလၢပှဲၤပှဲၤနီၤ အဃိန့ၣ် အပှၤတဂၤန့ၣ်နီၤ တဘျီညါန့ၣ်ဒီး ဃ့ပူၤဝဲတသ့ဘၣ်. သရိာ်သ့ၣ်တဖၣ်န့ၣ်နီၤ ဆးလီၤဝဲဒၣ်တၢ်ကလုၢ်လၢ ပှၤတဂၤအံၤန့ၣ်နီၤ ကဘၣ်တၢ်စံၣ်ညီၣ်သံနီၤ ကဘၣ်တၢ်ဟ့ၣ်တၢ်မၤစံၣ်ညီၣ်သံအီၤန့ၣ်လီၤနီၤ. ဒီးတဲစ့ၢ်ကီးဝဲဒၣ်နီၤ ဖဲလါနိၣ်ဝ့ဘၢၣ်နီၤ 2018 န့ၣ်နီၤ အဝဲဘၣ်တၢ်ထၢနုာ်အီၤလၢဃိာ်ပူၤ လၢ 15 နံၣ်အတီၢ်ပူၤ အဝဲန့ၣ် 2018 န့ၣ်နီၤ တၢ်ထၢနုာ်အီၤလၢဃိာ်ပူၤဝံၤလံနီၤ တၢ်ပာ်ပနီၣ်န့ၢ်အီၤလၢ အဝဲန့ၣ်ဒီးကဘၣ်အိၣ်ဝဲဒၣ်ဃိာ်ပူၤန့ၣ်ဒီး 15 နံၣ်တီၢ်ပူၤ ဒီး သၢသီအလီၢ်ခံနီၤ တၢ်ဖီၣ်န့ၢ်ဖဲ 2018 နီၤ အပူၤကွံာ် တၢ်ဟ့ၣ်လီၤတၢ် တၢ်ဟ့ၣ်လီၤတၢ်စံၣ်ညီၣ်လၢနီၤ အဝဲန့ၣ်ဒီးကဘၣ်လီၤဝဲဒၣ်ထီဘိန့ၣ်ဒီး 15 နံၣ်, ဘၣ်ဆၣ်ဒီးနီၤ ဖဲလၢတရူးမုၣ်တဂၤနီၤ အဝဲဟဲဒၣ်လၢကီၢ်ခဲနၢ်ပူၤနီၤ, ဖဲလၢ ပှၤဒၢနုာ်လီၤပှၤခဲနၢ်ဖိတဂၤန့ၣ် လီၤဝဲဒၣ်လၢထီပူၤဝံၤတသီခံသီန့ၣ်နီၤ တရူးမုၣ်တဂၤန့ၣ် တၢ်ဖီၣ်န့ၢ်စ့ၢ်ကီးအီၤ အဝဲန့ၣ်ဒီးဘၣ်တၢ်ဖီၣ်န့ၢ်အီၤ အဖိမုၣ်ဒီးနီၤ အဝဲန့ၣ်ဒီး လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ ဒီးတရူးန့ၣ်ဒီးဟ့ၣ်ပလီၢ်စ့ၢ်ကီးဝဲဒၣ်နီၤ ပှၤခဲနၢ်ဖိလၢအမ့ၢ်တပျၢ်ကွံာ်ဝဲဒၣ်ပိာ်မုၣ်ဘၣ်ဒီး တၢ်စံၣ်ညီၣ်သ့ၣ်တဖၣ်အံၤ ကဟဲဝဲဒ်လဲၣ်ဒ်လဲၣ်န့ၣ်ဒီးတသ့ၣ်ညါဘၣ်နီၤ. ဒ်ပတဲမုၢ်ဂၢ်သိးလီၤနီၤ အဝဲန့ၣ်ဒီး အပူၤကွံာ်န့ၣ်နီၤ ဖဲ 2018 န့ၣ်နီၤ ပှၤခဲနၢ်ဖိတဂၤန့ၣ်နီၤ အဝဲဘၣ်ဒၣ် ဒ်ပှၤချုးအီၤလၢအမ့ၢ်ဝဲဒၣ် အမၤဝဲဒၣ်တၢ်မူၤတၢ်ဘှီး ဘၣ်ဆၣ်ဒီးနီၤ ပှၤဟ့ၣ်အီၤတၢ်စံၣ်ညီၣ်ဝံၤလံလၢ အဝဲန့ၣ်ဒီးကဘၣ်လီၤဝဲဒၣ်ထီဘိ 15 နံၣ်, ဘၣ်ဆၣ်ဒီးနီၤ ဖဲလၢ အဝဲပှၤဟ့ၣ်လီၤတၢ်ကလုၢ်လၢ ဘျီၣ်ဒိၣ်စံၣ်ညီၣ်ဝံၤလၢအဝဲကဘၣ်လီၤဝဲဒၣ်ထီဘိ 15 နံၣ်ဝံၤအလီၢ်ခံစှၤသီန့ၣ်နီၤ ပှၤခဲနၢ်ပဒိၣ်သ့ၣ်တဖၣ်န့ၣ်နီၤ ဖီၣ်န့ၢ်ဝဲဒၣ် တရူးမုၣ်နီၤ လၢအဝဲသ့ၣ်န့ၣ်ဒီး စိာ်စွဲဝဲဒၣ် ပာ်ဒ့ၣ်ပာ်ကမၣ်လၢအဝဲမ့ၢ်ဒၣ်တရူးအတၢ်မဲာ်ချံနီၤ, အဝဲသ့ၣ်နီၤ မ့ၢ်ဒၣ်တရူးတၢ်မဲာ်ချံအဃိန့ၣ်နီၤ တကတီၢ်အံၤန့ၣ်နီၤ တရူးန့ၣ်ဒီးဃ့က့ၤဝဲဒၣ်တၢ်ပိာ်မုၣ်တဂၤအံၤနီၤ, ဒ်သိးဒီးပှၤခဲနၢ်ပဒိၣ်န့ၣ်ဒီးကပျၢ်ကွံာ်အီၤ, ဘၣ်မနုၤလဲၣ် တၢ်ပိာ်မုၣ်လၢခဲနၢ်ပဒိၣ်ဖီၣ်တဂၤန့ၣ်နီၤ အဝဲပှၤ US အပဒိၣ်ပှၢ်စ့ၢ်ကီးပာ်ဝဲလၢအမ့ၢ်ဝဲဒၣ် တရူးအတၢ်မဲာ်ချံစ့ၢ်ကီးနီၤ, ဘၣ်မနုၤလဲၣ် ပှၤခဲနၢ်ပဒိၣ်ဖီၣ်အီၤန့ၣ်နီၤ အဝဲန့ၣ်ဒီး အအိၣ်စ့ၢ်ကီးတၢ်အုၣ်ကီၢ်လၢ UN ဟ့ၣ်စိဟ့ၣ်ကမီၤလၢအဝဲကဘၣ်ဖီၣ်ဝဲနီၤ, ဘၣ်မနုၤလဲၣ် အပှၤသ့ၣ်တဖၣ်န့ၣ်နီၤ တၢ်လၢတရူးန့ၣ် ကပျဲလီၤဝဲဒၣ်တၢ်မဲာ်ချံန့ၣ် ကပျဲလၢပှၤမျိုးမျိုးလီၤနီၤ, ကပျဲလၢပှၤမၤစံဘါယ့ဧါနီၤ, ဒ်သိးလၢပှၤဟဲထီၣ်ကၠိသ့ၣ်ဧါ, ဒ်သိးလၢ ပှၤဟဲဟးကသုၣ်သီသ့ၣ်ဧါနီၤ, အဝဲသ့ၣ်န့ၣ်ဒီးမၤဝဲဒၣ်သ့မျိုးမျိုးနီၤ, ဘၣ်ဆၣ်ဒီးနီၤ အဝဲအံၤနီၤ Canada ပဒိၣ်န့ၣ်ဒီး ဖီၣ်ဝဲဒၣ်တၢ်ပိာ်မုၣ်တဂၤအံၤနီၤ, အဝဲသ့ၣ်န့ၣ် ခါမးတယာ်ဝဲ ဒ်သိး US စ့ၢ်ကီးဟ့ၣ်စိဟ့ၣ်ကမီၤလၢအဝဲကဖီၣ်ဝဲဒၣ်တၢ်ပိာ်မုၣ်တဂၤအံၤ, အဝဲသ့ၣ်န့ၣ်ပာ်ဝဲဒၣ်လၢအမ့ၢ်ဒၣ်တရူးတၢ်မဲာ်ချံ ဘၣ်ဆၣ်ဒီးနီၤ တရူးန့ၣ်ဃ့က့ၤဝဲလၢ တၢ်ပိာ်မုၣ်တဂၤန့ၣ် ကဘၣ်တၢ်ပျၢ်ကွံာ်အီၤ, မ့ၢ်တၢ်မ့ၢ်တပျၢ်ကွံာ်အီၤနီၤ, တဲဝဲတၢ်မ့ၢ်တပျၢ်ကွံာ်တၢ်ပိာ်မုၣ်ပှၤတဂၤန့ၣ်နီၤ, တၢ်စံၣ်ညီၣ်လၢပှၤခဲနၢ်ဖိတဂၤန့ၣ်နီၤ အဝဲန့ၣ်ဒီးတၢ်အိၣ်သးဆီတလဲသးသ့နီၤ, တၢ်ဆီဒုးကဟဲကဲထီၣ်သးဒ်လဲၣ်ဒ်လဲၣ်တသ့ၣ်ညါဘၣ်နီၤ, ဘၣ်ဆၣ်ဒီးတနံၤညါအံၤန့ၣ်နီၤ အဝဲသ့ၣ်န့ၣ်ဒီး တရူးသ့ၣ်တဖၣ်အဘျီၣ်ဒိၣ်သ့ၣ်တဖၣ်န့ၣ် စံၣ်ညီၣ်ဆၢတဲာ်ဝဲဒၣ်လၢ ပှၤခဲနၢ်ဖိတဂၤန့ၣ်နီၤ ကဘၣ်တၢ်စံၣ်ညီၣ်သံအီၤန့ၣ်လီၤ. ဘၣ်ဆၣ်ဒီးနီၤ အဝဲတဲဝဲဒၣ်ပကဘၣ်အိၣ်ခိးဒံး ဘၣ်အိၣ်ခိးဒံးတစဲးဖိဒံးနီၤ, အဝဲတၢ်ကစီၣ်ကဟဲပာ်ပိာ်ထွဲလီၢ်ခံနီၤ, ဘၣ်မနုၤလဲၣ်တရူးန့ၣ်ဒီး အဝဲဃ့က့ၤတၢ်ပိာ်မုၣ်တဂၤလဲၣ်နီၤ, အဝဲသ့ၣ်န့ၣ်ဒီးသ့ၣ်ညါဝဲဒၣ်လၢအခံပူၤန့ၣ်ကဖျါထီၣ်နီၤ, အဝဲန့ၣ်ဒီးပှၤကသ့ၣ်ညါထွဲန့ၢ်အတၢ်ဂ့ၢ်တၢ်ကျိၤ, အဝဲန့ၣ်ဒီးအဝဲသ့ၣ် လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ အဝဲန့ၣ်ဒီး တၢ်ကစီၣ်န့ၣ်ဖျါလီၤဂာ်ဒ်သိးဒီး တရူးန့ၣ် အဝဲမၤပျံၤမၤဖုးဝဲဒၣ် Canada ပဒိၣ်လၢ မ့ၢ်တပျၢ်ကွံာ်တၢ်ပိာ်မုၣ်ဘၣ်တဂၤန့ၣ်နီၤ, တၢ်ပိာ်ခွါ Canada ဖိ ပှၤ Canada ဖိလၢအဒုးဃာ်အီၤတဂၤန့ၣ်နီၤ ကစံၣ်ညီၣ်သံဝဲ ဒ်လဲၣ်ဂ့ၤဒ်လဲၣ်ဂ့ၤ အဝဲမ့ၢ်ဒၣ်ထံတဘ့ၣ်ဒီးကီၢ်တဘ့ၣ် အဝဲသ့ၣ်အတၢ်ဂဲၤထံရူၢ်ကီၢ်သဲးနီၤ, ဘၣ်ဃးဒီးလၢ တကတီၢ်န့ၣ်နီၤ ဘၣ်ဃးဒီးလၢကီၢ် Canada ဒီးတရူးကီၢ်န့ၣ်ဒီး အတၢ်ရ့လိာ်မုာ်လိာ်နီၤ တၢ်ဖ့ၣ်ဆၢအိၣ်ထီၣ် တၢ်ဘၣ်ထွဲဘၣ်ဃးန့ၣ်သးန့ၣ်ဒီး ဖ့ၣ်ဆၢနီၤ အဝဲန့ၣ်ဒီးတၢ်အိၣ်သးတဂ့ၤဘၣ်လၢ ခီဖျိသးလၢ Canada ပဒိၣ်န့ၣ်ဒီး ဖီၣ်ဝဲဒၣ်တရူးမုၣ်တဂၤ, တရူးန့ၣ်ဒီး အဝဲသ့ၣ်န့ၣ်ပာ်ဝဲဒၣ်လီၤလၢအမ့ၢ်ဝဲပှၤမၤ phone, ဘၣ်မနုၤတၢ်ပိာ်မုၣ်အပၢ်န့ၣ်ဒီး အိၣ်ဝဲဒၣ် phone company နီၤ, အဝဲန့ၣ်ဒီးဟဲဝဲဒၣ်လၢ Canada ပူၤ ဒီးတၢ်ဖီၣ်အီၤဖဲဒၣ် Vancouver Airport နီၤ, Vancouver ကဘီယူၤပျီနီၤ, အဝဲအံၤ Canada ပဒိၣ်န့ၣ်ဒီး ပာ်ဝဲဒၣ်မ့ၢ်ဝဲဒၣ်တရူးတၢ်မဲာ်ချံ, ဘၣ်ဆၣ်ဒီးတရူးန့ၣ်သမၢဝဲခဲလၢာ်လီၤ. သမၢဝဲသနာ်က့နီၤ ဃ့ဝဲဒၣ်လၢ Canada ပဒိၣ်န့ၣ် ကပျၢ်ကွံာ်နီၢ်တၢ်ပိာ်မုၣ်တဂၤအံၤ, တကတီၢ်န့ၣ်ဒီး Canada ပဒိၣ်န့ၣ် တပျၢ်ကွံာ်ဒံးဘၣ်, တပျၢ်ကွံာ်ဒံးဘၣ်အဃိန့ၣ်နီၤ ပဒိၣ်သ့ၣ်တဖၣ်န့ၣ်ဒီး အဝဲ တကတီၢ်အံၤန့ၣ်နီၤ အဝဲဟ့ၣ်လီၤဝဲဒၣ်တၢ်စံၣ်ညီၣ်လၢပှၤ Canada ဖိတဂၤန့ၣ်နီၤ ကဘၣ်တၢ်စံၣ်ညီၣ်သံကွံာ်အီၤ အဝဲသ့ၣ်န့ၣ်ဒီး ခီ ခီဖျိလၢ တၢ်ဂ့ၢ်ဝဲအဃိန့ၣ်နီၤ အဝဲသ့ၣ်န့ၣ်ဒီးဆီတလဲက့ၤဝဲဒၣ် အပူၤကွံာ်န့ၣ် ဆၢတဲာ်ဝံၤလံလၢ ကဘၣ်လီၤဝဲဒၣ်ထီထီၣ်ထဲထီၣ်15 နံၣ်လီၤ. ခီဖျိလၢ အဝဲ ပှၤဖီၣ်န့ၢ်တၢ်ပိာ်မုၣ်တဂၤအဃိန့ၣ်နီၤ တရူးန့ၣ်ဒီးသုးက့ၤဝဲဒၣ် အဆဲးဝဲဒၣ် အကျဲသနူလၢအဂၤတဘိ ဒ်လဲၣ်ဂ့ၤဒ်လဲၣ်ဂ့ၤ အဝဲအံၤမ့ၢ်ဒၣ်တၢ်ကစီၣ်တခါလၢ ပကတဲပၠးသု အဝဲန့ၣ်ဒီး ပကဘၣ်အိၣ်ခိးကွၢ်ဒံးတၢ်ပိာ်ခွါတဂၤန့ၣ် တကတီၢ်အံၤန့ၣ် အဝဲသ့ၣ်ဆၢတဲာ်ဝဲလၢကဘၣ်စံၣ်ညီၣ် တၢ်ကစံၣ်ညီၣ်သံအီၤ ဘၣ်ဆၣ်ဒီးပကခိးကွၢ်ဒံးစှၤသီ တနွံအံၤအတီၢ်ပူၤလၢနွံကတၢၢ်ဧါနီၤ တၢ်မနုၤမနုၤကမၤသး တၢ်ကစီၣ်သ့ၣ်တဖၣ်ကပိာ်ထွဲထီၣ်က့ၤမ့ၢ်နီၤ ထဲတမံၤနီၤ ပှၤသ့ၣ်ညါဒၣ်လၢ တရူးတဖၣ်ဆီတလဲတၢ်စံၣ်ညီၣ်ဖဲ ပှၤဖီၣ်ဝဲဒၣ်ပိာ်မုၣ်တဂၤဝံၤလီၢ်ခံ လီၤဒ်ပတဲတ့ၢ်သုအသိးလီၤ. ပှၤပိာ်မုၣ်တဂၤန့ၣ်ဒီး ဖဲပှၤဖီၣ်ဝဲဒၣ်တၢ်ပိာ်မုၣ်ဂၤဝံၤလီၢ်ခံန့ၣ်ဒီး တရူးန့ၣ်ဒီး အဝဲသ့ၣ်န့ၣ်ဒီး သးဝဲလၢခံပူၤဖျါထီၣ် ဘၣ်မနုၤပှၤမ့ၢ်သံကွၢ်သမံသမိး တၢ်ပိာ်မုၣ်ဂၤယံာ်ယံာ်န့ၣ်ဒီး တရူးန့ၣ်ဒီး အတၢ်ခူသူၣ်သ့ၣ်တဖၣ်န့ၣ်အိၣ်ဖျါထီၣ်အဃိန့ၣ် အဝဲသ့ၣ်ဃ့က့ၤဝဲဒၣ်တၢ်ပိာ်မုၣ်တဂၤအံၤ တကတီၢ်န့ၣ်ဒီး ခဲန့ၣ် ပဒိၣ်တဟ့ၣ်က့ၤအီၤဒံးဘၣ် လၢတၢ်ဂ့ၢ်ဝဲန့ၣ်အဃိ အဝဲသ့ၣ်န့ၣ်ဒီး ဆီတလဲဝဲဒၣ် ပဝဲသ့ၣ်န့ၣ်ဒီးဆီတလဲဝဲဒၣ်ဘၣ်ဃးဒီးလၢ တၢ်ကစံၣ်ညီၣ်သံဝဲဒၣ်ပှၤခဲနးဖိတဂၤန့ၣ်လီၤ. ဒီးတဲစ့ၢ်ကီးဝဲဒၣ်နီၤ ဒီးလၢမ့ၢ်ဝဲဒၣ် Canada Justin Trudeau နီၤ Canada ကိတိာ်ခိၣ်ကျၢၢ်နီၤ အဝဲတဲစ့ၢ်ကီးဝဲဒၣ်နီၤ ဘၣ်ဃးဒီးလၢတရူး အတၢ်စံၣ်ညီၣ်လၢအပံးက့ၤဝဲ ဘၣ်မနုၤအပံးက့ၤဝဲန့ၣ်ဒီး တကတီၢ်န့ၣ်ဒီး အဝဲသ့ၣ်အပံးက့ၤဝဲဒၣ် အတၢ်စံၣ်ညီၣ်န့ၣ် ပံးဝဲကျၢၢ်တံၢ်ဝဲလံမးနီၤ ဘၣ်မနုၤဆၢတဲာ်ဝဲလၢပှၤတဂၤန့ၣ်ဒီး ကဘၣ်တၢ်စံၣ်ညီၣ်သံအီၤလီၤ. ဒီး Justin Trudeau တဲဝဲဒၣ် တၢ်သ့ၣ်တဖၣ်န့ၣ် မ့ၢ်တၢ်တခါလၢပတူၢ်လိာ်အီၤတသ့လ့ၤတက့ၢ်ဘၣ်နီၤ. အဝဲအံၤခဲနဒၤ အကီၢ်ခိၣ်တဂၤတဲဝဲဒၣ် ဘၣ်သ့ၣ်နီၤ ခါဆူညါတၢ်ဖ့ၣ်ဆၢကအါထီၣ်နီၤ လၢ Canada ဒီးတရူး အဝဲအီၤဒုး ပအိၣ်ခိးကွၢ်တၢ်စံၣ်ညီၣ် ဒီး တၢ်စံၣ်ညီၣ်မ့ၢ်ဝံၤလီၢ်ခံနီၤ တၢ်ဖ့ၣ်ဆၢကဟဲကဲထီၣ်သးဒ်လဲၣ်ဒ်လဲၣ်န့ၣ်နီၤ ပအိၣ်ခိးကနၣ် ပအိၣ်ခိးကွၢ်နီၤ ပဝဲန့ၣ်ဒီး ပကသ့ၣ်ညါအါထီၣ်ဘၣ်ဃးဒီးလၢကီၢ်ခံဘ့ၣ်ပူၤအတၢ်ရ့လိာ် အတၢ်မၤမုၢ်ကျိၤဝဲၤကွာ်သ့ၣ်တဖၣ်ကလဲၤသးဒ်လဲၣ်ဒ်လဲၣ်န့ၣ်လီၤ. ဒီးပိာ်မုၣ်တဂၤန့ၣ် အပၢ်တဲဖျါထီၣ်ဝဲလၢတၢ်ကစီၣ်ပူၤနီၤ တဲဝဲဒၣ် ပှၤဖီၣ်သးဖိမုၣ်ခီဖျိလၢထံဂုၤကီၢ်သဲးအတၢ်ဖံးတၢ်မၤ မ့ၢ်နီၤ တၢ်လၢတရူးန့ၣ်ဒီး အဝဲတဲန့ၣ်ဘၣ်နီၤ တၢ်လၢတရူးန့ၣ် အဝဲသ့ၣ်န့ၣ်ဒီး ဆှၢလီၤတၢ်မဲာ်ချံလၢကျဲအါမံၤအါမျိုးလီၤနီၤ ဆှၢဝဲလၢပှၤမၤစံးဘှါယ့ၣ်အိၣ် ဆှၢဝဲလၢပှၤမၤထံရူၢ်ကီၢ်သဲးအိၣ် ဆှၢဝဲလၢပှၤကၠိဖိအိၣ်နီၤ ဒ်သိးခဲအံၤနဘ့ၣ်ပူၤန့ၣ်နီၤ နကကွၢ်ဝဲဒၣ်နီၤ တရူးအိၣ်ဒီဒူၣ် အဝဲသ့ၣ်ဟဲဝဲဒၣ်လၢ international student နီၤ ဟဲဝဲဒၣ်လၢ work permit နီၤ အဝဲသ့ၣ်န့ၣ် ဟဲဝဲဒၣ်ဒီဒူၣ်ဒီဂီၢ် တရူး နီၤ အါဒံအါဂၤန့ၣ်ဒီးတၢ်မဲာ်ချံကအိၣ်အါမံၤအါမျိုး ပတသ့ၣ်ညါဘၣ်နီၤ တရူးသ့ၣ်တဖၣ်န့ၣ် အဝဲသ့ၣ်န့ၣ်ဒီး အမ့ၢ်ပှၤသ့ၣ်တဖၣ်လၢအဝဲသ့ၣ်န့ၣ် ဟံးန့ၢ်ပှၤတၢ်ကူၣ်ဘၣ်ကူၣ်သ့ အီၣ်ဟုၣ်န့ၢ်ပှၤတၢ်ကူၣ်ဘၣ်ကူၣ်သ့ညီ အဝဲသ့ၣ်န့ၣ်မ့ၢ်ပှၤသ့ၣ်တဖၣ်ဖျိးစိလၢအီၣ်ဟုၣ်တၢ်တပၤနီၤ အဃိန့ၣ် ပကအိၣ်ခိးကွၢ်ဘၣ်ဃးဒီးလၢ ပှၤခဲနၤဖိတဂၤအံၤ နီၤ တကတီၢ်န့ၣ်ဒီးတရူး အဘျီၣ်ဒိၣ်သ့ၣ်တဖၣ်န့ၣ်ဒီးစံၣ်ညီၣ်ဝဲဒၣ်လၢ တၢ်ကစံၣ်ညီၣ်သံကွံာ်အီၤ အဝဲအံၤပအိၣ်ခိးကွၢ် တၢ်ကစီၣ်တနံၤညါအံၤကတဲသုန့ၣ်ဒီး မ့ၢ်ဒၣ်တဲပၠးသုနီၤ မ့ၢ်ဒၣ်ပှဲၤပှဲၤအံၤလီၤ. အဃိန့ၣ်ဒီးသုကွၢ်မ့ၢ်ဝံၤန့ၣ်ဒီး သုမ့ၢ်ထံၣ်လၢတၢ်ဝဲကဲထီၣ်တၢ်ကဲဘျုးကဲဖှိၣ်ဒီးသုနီၤဟ့ၣ်ခီစ့ၢ်ကီး ပှၤလၢသုခိၣ်သုဃၢၤ သုကွၢ်မ့ၢ်ဝံၤသုတဘၣ်သီပနီၣ် like တဂ့ၤနီၤ အဝဲအံၤတၢ်ကစီၣ်မ့ၢ်ဒၣ်ပှဲၤလီၤ. ဆၢဂ့ၤဆၢဝါဘၣ်က့ၤသုလၢသုကမၤနၢၤအီၤကဲပူၤဒုၣ်ပူၤဒါ သုပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးခိၣ်ဒံနီၢ်ဒဲး အဝဲအံၤမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.